ဘၣ်ညါဝဲမ့ၢ်လၢဘီခိၣ်ဒၢးမ့ၢ်လၢဘီခိၣ်ဒၢးနီၤ, လဲၤဝဲအညါမးန့ၣ်, ယတနီၣ်လၢအဘၣ်ယၤဖး, ယနံၤလီၤတဂၤန့ၣ်, မ့ၢ်ပျဲလွံၢ်ပီၤ, လွံၢ်ပီၤခံပီၤလီၤ, ခံပီၤဘျဲၣ်လီၤ, ပှၤမ့ၢ်မၤ, ဖးကၠိပျိထံၣ်, အလၢလိၤဒီးဒၢး, လၢမၤမ့ၢ်ဒီးနၤ, ခွဲးလီၤ, တမုၢ်တကိးလီၤလံမး, တမုၢ်တကိးလၢမ့ၢ်တကိးဝဲလဲၤ, လၢယိၤကီးလဲၤ, လၢဘၣ် မၤက့ၤလၢဘၣ် လၢဘၣ်တၢ်နၢ, တၢ်နၢန့ၣ်, လဲၤတဲနမူယဲ, တၢ်တကဲဒီး, နမူရၤနီၤ. ဟဲအိၣ်လၢအမဲရကၤကီး ဘၣ်ဟးဒ့အီၤတၢ်လၢမုၢ်ဆ့ၣ်န့ၣ်လဲၣ်, လၢတကီၢ်ခးသးဂ့ၤရၣ်, အမဲရကၤနာ်က့အိၣ်ဆိးလီၤ, ဝဲသး, ဟီၣ်လီၤဝီခါနကွၢ်ဘူးဝဲလဲၣ်နီၤ, တကီၢ်ခးဖိန့ၣ်, ဒ်တရူးတရူးတရူး, တၢ်ကဲကတရူးနီၤ, လၢပကဒဲးအီၤတကျဲလၢ်, တကျဲလၢကစၢၢ်ခိၣ်, ဒဲးအီၤတကျဲလၢ်, ကပှၤ, ကပှၤဖျါတနီၤ, ပျၢ်လၢကလဲၤမၤ, ခွဲးဖီထိၣ်ဒံးညါလံ, ထိၣ်ဒံးဘၣ်ဖီထိၣ်ဒံးညါဘၣ်, လီၤထံကျး, ပှၤနာ်က့မ့ၢ်ပာ်တၢ်ထံတကဲးန့ၣ် ဃါတမံၤဒီး, ဖးဒံး, မၤရ့သရၣ်အံၤ, သရၣ်လၢ, သ့ၣ်တၢ်ထံနီၤ, မၤန့ၢ်ဒံး လီၤက့ဘၣ်ဒိတွဲနၤဘၣ်ဒီး ဝဲပကၠိ, သးဘျါဝဲ, ဟဲနုာ်ဝဲ, ကွၢ်အံၤဒ်ကဘၣ်ဝံၤ, ကွၢ်အံၤ, တဲမနုၤဒ်ညါလဲၣ်, မ့ၢ်တဲလၢ, ကၠီလ့အကျိာ်ဒ်နတဲဆိက့လီၤလံနီၤ, ကၠီလ့နာ်က့မုာ်လီၤ, မုာ်ဒီးမူဖိကိးဖိ မူဖိကိးဖိဖီလာ်နာ်က့ မူဖိကိးဖိပှၤမုာ်လီၤ, နတဲလၢက့လၢ, နပ့ၤတြဲၤလီၤလဲၣ်, ဘၣ်လၢ, ပက့ၤထီၣ်မ့ၢ်တၢ်ဘီကမီၤနီၤ. Ready လံ, ready လၢကယါလီၤနီၤ, တ့လံ, မ့ၢ်တကဲပအီၣ်လၢအမူမူလီၤမး, လၢလၢ အီၣ်လၢမူမူလီၤမး, သံ, တၢ်သီလွံၢ်သီတဘ့ၣ်ဘၣ်နီၤ, ready လီၤလံ, ခွါမ့ၢ်ယတဲကၠီၤ ကဲ, ဝဲကဲလီၤနီၤ, ဝဲကဲလီၤ, ဟဲလီၤလံ, ဆီမံညါမး, ဆီမံ, တဂၤဆီမံညါ, လၢတဂၤဆီမံညါ, လၢဖုအဝဲခးဆီမံလၢဝဲ, တခါန့ၣ်လူၢ်ဆံ, သးတူာ်လူၢ်ဆံ, ကဲ, ယၤယၤဘၣ်တကိးမံၤအီၤ, ဘၣ်, ကဲဘၣ်ယၤ, စးဒ်ဝဲ, စံးဘျုးနၤ, လၢနတဲတီနခိၣ်ဒီးဂ့ၤ, ဆိၣ်ဂ့ၤမၤစီဖဲန့ၣ်ကဲထီၣ်နခိၣ်ဒီးဂ့ၤဘၣ်, ကွၢ်က့ၤပတၢ်မူတၢ်လိၣ်တဖၣ်, ပဆၢက့ၤယွၤဒ်တၢ်ဘၣ်နတၢ်, တၢ်ဂ့ၤတဝၢ်ပဃ့ခဲလၢာ်ခီဖျိ ခိၣ်ဒီးပခရံာ်စၢ်မံၤဃီ ပဃ့နၤလီၤပၢ်ယွၤလၢပခိၣ်ဧၢ, အၤမ့ၣ်. ယၤယၤ, မ့ၢ်, တၢ်ဘၣ်နီၣ်တၢ်ဒိၣ်, တဲအဝဲပၢ်မုၢ်ဖျါယံၤ, ကဲဒ်, ဆီမံညါညါဖိ, အီၣ်ထဲန့ၣ်လၢအမူလီၤ, လၢအသံလၢဘၣ်ကဲထီၣ်လၢဆါညါယိၤ နကွၢ်ဆါတလးတဘျုးလၢ်ယၤ တဘျုးလၢ်မး ဟဲတုၤလၢဆဲးပူၤ တဲခံ ကဲကဲ ပှၤဟ့ၣ်ကယါလၢမံၤညါဝဲ ပှၤလၢကယါကဲ ပှၤလၢမုၢ်ခါကဲ ပှၤလၢဒ်စံလၢပ ှၤဒီးလၢကၠီ ပတဲ အလိၣ်ဖိကျဲ မုၢ်နီၢ်လၢခါအံၤ ထီၣ်မံၤညါ ထီၣ်မံၤညါ ယဲ ကွၢ်မၤတ့ၢ်လၢနီၤ ပနယါန့ၣ်နမီၢ်ယဲ တၢ်ဃ့ ယါလီၤဂၤမီၢ်မီၢ်ပၢၢ်တ့ၢ်န့ၣ် မၤကယီကယီမနီၤ ဘဲနီၤ မူတၢ်ဟဲ နကိာ်ပူၤထူအ့ကဲနီၤ တၢ်ညါဆူၣ်ဆူၣ်မူတၢ်ဟဲ လၢညါထံတခွါဖးန့ၣ် တၢ်တခွါဒ်နီၤဒ် အဟဲမး ကွၢ်ဘၣ်ကယီဘၣ်အဟီ မုၢ်မၤန့ၣ်မီၢ် ပၢၢ်လီၤနီၤ ပၢၢ်လီၤမီၢ်ဝဲအယၤသ့လၢၤဝဲ အဝံၤဒ်မ့ၢ်မုာ် အီၣ်တၢ်ညါလၢအဂဲၤကဲလၢပှၤအဝံၤဟဲက့ၤ လဲၤခးဝဲဟဲက့ၤအီၤလီၤ လဲၤခးတဒိၣ်ဖျါနီၤ ယလဲၤခးဝဲခဲလဲၣ်မုၢ်လီၤ ပၢၢ်ညါလၢပၢၢ်မီၢ် ဝါဝါယၤသ့ ကွဲး ယၤသ့ ကဲကဲ ယဲ နီၢ်ဝံၤလီၤ မိၢ်လၢယိၤ နီၢ်ဝံၤန့ၣ်ဟးမုာ် တမံၤမံၤတၢ် အီၣ်ဘၣ်မ့ၢ်လၢ တမူတကိးဒီးမၤ မၤပူၤလီၤဖးဂၤတီတီလံနီၤ တထံၣ်တၢ်လၢဖးအီၣ်မ့ၢ်ဘျီဖး မၤတၢ်လီၤဖးဂၤ မၤတၢ်လၢပူၤကွံာ် မၤတၢ်တပူၤဃီနီၤ ဖးဂၤတဘျုးန့ၣ် တဘျုးလၢ်ပယၤကဲ ဟဲက့ၤ ကျိၣ်သးတဘျီတခီမနီၤ ကျိၣ်သးတဘျီတခီ အီၣ်ပျီ မ့ၢ် နီၢ်မၤကၠီဘၣ်လံ ဖီဒီးထိၣ်ဒံး လဲၤပှ့ၤအီၣ်ထိၣ်ဒံး လဲၤပှ့ၤအီၣ်ထိၣ်ဒံးလၢစဲးပူၤ ဟဲက့ၤဖီ ကၠီ ကၠီ အန့ၣ်လီၤ လဲၤပှ့ၤလၢ လဲၤပှ့ၤအီၣ်ထိၣ်ဒံးလၢစဲးပူၤ ဟဲက့ၤဖီအီၤလၢဒၢးပူၤ နကွၢ်အံၤဒ်နၤ မၤကဲနီၤ အံၤကွၢ် နဆါသမူယိာ် နပာ်လီၤကဲ နကွၢ်ဒီးနီၢ်မ့ၢ်ဝံၤ ပှၤညီအမ့မ့ၢ်ဝံၤဒီး နပှၤညီကွၢ်ပှၤညီ ဘၣ်သးကဲမ့ၢ်တၢ် နီၢ်မ့ၢ်ဝံၤလဲၣ် နကွၢ် မၤတၢ်ယၤခါယၤခါ ဘူ အမ့ၢ်ယၤလၢ လၢဖိလဲၣ် အဝဲယၤတမီၢ်ပၢၢ်တ့ၢ် ကွၢ်ဒ် နဟဲကိးဘ့ၣ် အါတက့ၢ်လဲၣ် ပှၤညီမံလီၤကွၢ်ဖိကွၢ်ဒီးဝဲဟးခးအီၤတၢ် ဟးဖီတၢ်ယဲန့ၣ်ကွၢ်ယၤခီလဲၣ် ယဃိလီၤတပၢၢ်လံ အဒ်ယၤ ယၤဒ် ကိးမုၢ်နၤယၤလဲၣ် ကွၢ်လီၤပှၤခးပှၤကျါခး ပှၤခးတၢ် ပှၤဒီးတဒုသ့ၣ် သ့ဟါသ့ၣ် ဟးဖုအညၣ် ကွၢ်ဒီးမၤမၤ အနကွၢ် နကွၢ်ဒီးယဲ နီၢ်မ့ၢ်ဝံၤလီၤသးဝဲ ဝံၤဝဲ ယၤပပ နီၢ်မ့ၢ်ဝံၤအီၤဒီး အမ့ၢ်ဝံၤအီၤဒီး မူဒါက့ၤလီၤမးတခါန့ၣ် အမ့ၢ်ဝံၤအီၤဒီး YouTube လီၤက့ၤကွၢ်ဒံးဘၣ် ဘၣ်ကွၢ်လၢ တၢ်ဖဲမ့ၢ်လီၤဘဲက့ၤဘၣ်ကွၢ်မး အကျဲတၢ်တူၢ်ဘဲဘၣ်ဘဲမး ဘူ အခိၣ်သးလၢ နကစ့အမ့ၢ် ဆၢမညါ ဆၢမညါ စ့န့ၣ် နဒီးအံၤလၢကၠီလီၤ ဆီမံၤ မ့ၢ်ကကိးဟးဝဲ မၤသးမံကဲဝဲ ပအိၣ်လၢမ့ၢ်ထိၣ်ပှၤဝဲအံၤ ထိၣ်ပှၤဝဲ ထိၣ်ပှၤဝဲ ထံထံဘၣ် နပှဲၤတအီၣ်ဝဲနီတဘျီဝဲနီၤ နအကဒံကျိာ်ဝဲဒီးဝဲ ကဒံကျိာ်ဝဲ ထိၣ်ပှၤကဒံပှၤဒီးဝဲ ယဲ အီ ပဆိကမိၣ်နၤဒ် မ့ၢ်တိၢ်ကၠီလၢခံဂၤဒ်ဘၣ်ကပြးနၤ မ့ၢ်ကးကလံၤတဂၤနီၤ ကၠီလံ နအိၣ်ဒီးနီၢ်မံၤဘဲဟိနၤ အမံၤယါမံၤဘဲ ကၠီလံမတၤလဲၣ် အလၢကွဲယဖိလၢအိၣ်လၢယိၤကီၢ် ခိၣ်ဆူၣ်ဖးထီထီန့ၣ် ထီတၢ်န့ၣ် ဒုးအတကိးမး, ဟးဆဲးဒံးထါန့ၣ်, ဆဲးအံၤ ကွၢ်တၢ်တၢ်လၢအဆဲးအံၤ, ဟးကွၢ်လၢတၢ်တၢ်လၢဆဲးအံၤ, ကွၢ်မုၢ်လီၤ, လၢဆဲး, ဆဲးဟးလၢဆဲးအံၤကွၢ်ဝံၤလီၤ ယလဲၤတ့ၢ်လၢဆဲး ယူၤအမဲရကၤ ယူၤအမဲရကၤတဘ့ၣ်ဘၣ်, ယအီၣ်စၢ်အဘ့ၣ် အဘ့ၣ်တဘ့ၣ်လၢယဟဲ, ကပုာ်သ့လၢမ့ၢ်တၢ်ဂ့ၤ ကၠီလံမ့ၢ် မ့ၢ် နတဲကၠီလံမ့ၢ်လၢအယိၤကီၢ်, အခိၣ်ဆူၣ်ဖးထီဖးထီ ဟးဆဲးလၢကုဝဲဝဲ, တၢ်န့ၣ်မ့ၢ်, အန့ၣ်ဟါ, မ့ၢ်ကၠီဒုးဒီး အတၢ်ဆဲးရကီၢ်ဘၣ်, ဟးဆဲးတၢ်ဆူၣ်လီၤလၢ ဟးဆဲးအီၤဆူၣ်လီၤလၢ စ့ဟးတဂၤလီၤမး, ဟးဆဲးအီၤ, ယကွၢ်ဒီးတၢ်မူဖဲမိၢ်ဟါန့ၣ်တဲဝဲ ဘုခ့မ့ၢ်ဘၣ်က့ၤလီၤဒီး ညၣ်ဖိ ညၣ်ဖိန့ၣ်ဘၣ်အီၤကနၤ, နဆီတဝဲညၣ်ဖိ, အိၣ်လီၤလၢအဝံၣ်ဃံခါနီၤ, ပလဲၤက့ၤမးန့ၣ် အအိၣ်လီၤဖဲလဲၣ်အံၤ, လၢပျၢၤ နကိးဝဲညါမံၤလၢန့ၣ်, ကိးညါမံၤ, ကိးမံၤတဝဲဘၣ်မံၤနီၤ, ကိးတခါ, ကိးမံၤတကိး ကိးဘၣ်တကိးမံၤ, ကိးဝဲဖိဒီး ဝဲဖိဒီးဒူၣ်ထီၣ်ဒီးမံၤ တ့ၢ်လူစံဒိၣ်, ဟဲဘၣ်ကးလံဘိ ခါဖိမံၤဆီမံၤ ဟဲက့ၤဖီအီၣ်ဝံၤတ့ၢ်နၤ, အဝံၤလီၤလၢတဂၤလီၤကျဲနၤ, အီၣ်ယီၤ အီၣ်ဝံၤ, နၤလၢနလီၤ ယၤလၢယလီၤလီၤ, ဘၣ်မ့ၢ်သ့ ပှၤပျၢ် ကၠိပာ်တဂၤဒ်ပျၢ်, ကၠိန့ၣ်အိၣ်, ကၠိဘၣ်မ့ၢ်မ့ၢ်မ့ၢ်ဒ်ယၤမး, ကွၢ်ဝဲလူၤကွဲဒ်သိးဖိသၣ်, ကၠိမးလၢ, ဖဲမးန့ၣ် လဲၤစဲညါဒၣ်မးခံဘိဘိ, သ့န့ၣ်သ့န့ၣ် နမ့ၢ်မး, နလၢ နဒိၣ်မးဘၣ်ဘိဘိလီၤ, ပှၤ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 , ညၣ်ဖိဝဲ, ညၣ်လၢ, ပှၤလၢမ့ၢ်ခီဂ့ၤဒီး အအိၣ်ကိးမီလီၤ, အဝဲဒ်မ့ၢ်မုာ် တမှံတကိးမုၢ် တမှံတကိးမုၢ်လီၤ, မူဝဲသးဟဲနီၤဖးဘဲနၤ, မူဝဲသးတခါအံၤ ပမ့ၢ်, ဘၣ်ဘျၢလီၤစဲးဖိန့ၣ်, ပမ့ၢ်တခီသးဒ်သိးနီၤ, နတ့တခီဒ်သိးဒီး, ဘၣ်န့ၣ်, ကၠီလဲၣ်, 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 အီၣ်ဝံၤလီၤလၢကမါပူၤ, ဝဲပအီၣ်ဝံၤလီၤကမါပူၤတအိၣ်ဒီး, ဟဲတလၢနီၤ, နအီၣ်ဝံၤလီၤကမါပူၤ ဘၣ်ဖၢလၢ, လၢတၢ်လုၢ်ထံခါန့ၣ်, လီၤလၢကမါပူၤဒီးကမါတအိၣ်ဒီး, ယၤလၢသုမီတဘျီ, ကွၢ်ကၠးနၤ, ကွၢ်ကၠးနၤ, မ့ၢ်ဘၣ်ပှ့ၤန့ၣ်, ဘၣ်ပှ့ၤခိၣ်န့ၣ်, ပှ့ၤခိၣ်န့ၣ်, ထိၣ်ဒ့ ထိၣ်ဒ့ဒ့ဆ့ ထိၣ်ဒ့ဒ့ဆ့ ထိၣ်ဒ့ဆၢမံၤ, ထိၣ်ဒ့ဝဲ, ပလဲၤပှ့ၤလၢစဲးဖိ, ပလဲၤပှ့ၤလၢစဲးဖိမီၢ်ကဲ, လၢဆၢသမူယိာ်နီၤ, ဆိသးတဲလဲၤခးဝဲကလံၤတက့ၢ်နီၤ, လဲၤပှ့ၤထိၣ်ဒ့လၢဆၢသမူယိာ်ဟဲက့ၤဖီၣ်မး, ဆၢမံၤ, ထီၣ်မံၤညါ, ကသူထံ ပှၤဘဲလၢကလၢဝဲအီၣ်တၢ်ဒ်သိးလၢပအိၣ်လၢပဒီးအမဲရကၤစတဲဝဲနီၤ, အမဲရကၤအီၣ်ဝံၤ, အီၣ်ဝံၤလီၤ, ဝဲပဒိၣ်ထီၣ်ပအီၣ်တၢ်ဝံၤလီၤ မ့မ့ၢ်လၢပှၤကညီအိၣ်ဖျဲၣ်ဝဲလၢအီၣ်ဝံၤမး, ဒီးလီၤန့ၣ် ပှၤကညီကွၢ်မ့ၢ်အါဘျီန့ၣ်, မ့ၢ်ဖးဒံးတၢ်ကွၢ်န့ၣ်တဲနၤ, မ့ၢ်ဟဲက့ၤတၢ်မၤတုၤ, မ့ၢ်ဒီးမ့ၢ်ဒီးမ့ၢ်ကွၢ်ဝဲန့ၣ် အတၢ်မ့ၢ်ဖျါလၢဖိဝဲန့ၣ်, ကွၢ်ဝဲန့ၣ်ယၤကီလဲၣ်, က့ၤလီၤမ့ၢ်ကိးဒဲး, ပာ်ဒီးယၤမတၤလၢကၠီ, ခါ မုၢ်တိၢ်, တၢ်လၢန့ၣ်မုၢ်တၢ်ပှၤကညီဒိပှၤဒိးန့ၢ်တၢ်အိၣ်မူတဂၤမး အီၣ်မ့ၤကျါအီၣ်မ့ၤဆးကျါလီၤမး ဖဲဝဲအီၣ်မ့ၤဂဲၤဒုးဆးကျါဒီးဂဲၤန့ၣ်ဂဲၤသ့ပှၤဂဲၤယဲလီၤ, ဝဲပှၤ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 န့ၣ်, မုၢ်သး, ဒီးထိၣ်ဒ့ဒံးထံၣ် ယၤ, ဟဲဖးန့ၢ်နၤ, မုၢ်ကျဲနၢ်ပာ်ထံ နၢ်ပာ်ထံမ့ၢ်နၢ်ပာ်ထံနီၤ, ဒီးဆိကမိၣ်ဒီးအံၤ ဆိကမိၣ်ဒီး, တခါအံၤလီၤ, ဒီးတဲန့ၣ်ဒီးသူထံကဲးဖိ တဂၤထီမံၤညါ ထီမံၤညါ ထီမံၤညါ ယမါဖီထီမံၤညါမ့ၢ်ဟါ က ယမီဒံး အမ့ၢ်ဝံၤလၢလီၤတဲလၢပှဲၤယၤလၢ ထံၣ်လိာ်သးလၢအမံၤတဘျီဘျီ မ့ၢ်တအီၣ်မ့ၤဘၣ်ထံၣ်လိာ်သးဘၣ် တနံၤညါဒ်မ့ၢ်ထံၣ်ဒ် နကထံၣ်ဘၣ်တပဲဒံးက ထံၣ်ဘၣ်ဒံး သၢဂၤမး တၢ်သငဲးကံမး ခုထံန့ၣ် ယကွၢ်လၢ စ့ဟါတကိးန့ၣ်ဒီးနဘၣ် အတဲဝဲဒၣ် နမ့ၢ်အီလၢပရူးပူၤန့ၣ် နတက့ၤမး တဲမးအီယၤ နထံၣ်လၢသ့ၣ်ဧါတဲဝဲဒၣ် နမ့ၢ်အီလၢက့ၤက့ၤအီၤဒီး မၤဖရဲ ကနထံၣ်လၢသ့ၣ်တဲဝဲဒၣ် ယကွၢ်တၢ်ဆိကမိၣ်လီၤ ဒီးဝဲဂ့ၤလိာ်ကွဲ ပျဲလီၤမး ကွံာ်က့ၤဂၤန့ၣ် ကွံာ်ဂၤမ့ၢ်ဂ့ၤဒိၣ်မ့ၢ်လၢ ဖရူဂၤမ့ၢ်ဂ့ၤဒိၣ်လဲၣ် ဂ့ၤလိာ်ကွဲတဲလီၤဆီလီၤတၢ်စဲးဖိလီၤမး ဖရူဂၤ ဖရူဂၤဒီးထူလုၢ်ဆိကဲးနီၤ မ့ၢ်ထူလုၢ်ထူလုၢ် မ့ၢ်ထူလုၢ် မ့ၢ်ပာ်တမုာ်သးဒီးထူလုၢ်ဆိကဲးနီၤ အလၢတဝံၤ ယီယီသရိာ်ဟါဒီး ကိညါကဲးနီၤ ဖဲန့ၣ် ဖဲန့ၣ် ထံၣ်လိာ်သးလၢခံတဘျီလီၤ လၢလီၤခံတဘျီလီၤ ခံတဆၢဒီး ခံတဆၢလၢခံဆၢ ဘၣ်ဘၣ် ပသူဒံးကဲးဝဲကီး အီၣ်ဘၣ်န့ၣ်လီၤ ဘဲလီၤမတၤဝဲကဲ ဆံးဆးလၢလီၤဘဲ လၢခံတဆၢလီၤ ပလဲၤပှ့ၤအီၤ လဲၤမၤဖဲသုးခိၣ်ခိၣ်ထံခိၣ်သံသီဖိလီၤမနၤ See you လံဘဲက့ၤလီၤ အီၣ်ဒီး ဘီၣ်ဒီးဝံၤက့ၤလီၤ က့ၤလီၤ က့ၤကဒါလူဟံၣ်လီၤ အီၣ်ဒီးဝံၤက့ၤလီၤ တဂၤလၢပလီၢ်ကျဲသနၢၣ်လီၤ က့ၤလီၤ ဘၣ်ဘၣ်ဘၣ် ယမိၢ်ထူဝံၤလဲၤအိၣ်ဒီးဖဲလဲၣ် ဒ်လၢကါဝီမး လၢဘၢခိၣ်ဒီးတၢ်ခံလံဝဲက့ၤလီၤ ဝဲက့ၤလီၤ ထံၣ်လိာ်သးလၢခံဘျီ ယမိၢ်ထူကလဲၤလၢမူတီဘိဒီးမိၢ်ထူ ညါ ဘၣ်နကါဆၢလံ